အဝဲဒၣ် အဲၣ်ဒိးတဲကဒါက့ၤဒီး ဘၣ်ဃးလၢ Donald Trump ပှၤခးဝဲ Donald Trump န့ၣ်မ့ၢ်နီၤ, ပှၤခးဝဲ Donald Trump ဟီဒုန့ၣ် လၢယတဲလၢမုၢ်ကီၢ်လၢအကိၢ်ကဲထီၣ်တၢ်ကဲသးဝံၤလၢကိၢ်လၢၤလၢၤန့ၣ် အဝဲဒၣ်လၢ နမ့ၢ်ကွၢ်လၢပှၤတဲဖီခိၣ်ဒီးတနီၤနီၤတဲဝဲဒၣ်လၢအ bodyguard ပှၤလၢခိး ပှၤလၢဟံးန့ၢ်ဝဲတၢ်ဘံၣ်တၢ်ဘၢဝဲဒၣ် Donald Trump န့ၣ် သံဝဲတဂၤမး. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်က့ၤလၢတၢ်ကွဲးဟီဒုန့ၣ် လၢတၢ်ကွဲးဟီဒုန့ၣ် တကွဲးဝဲဒၣ်လၢပှၤလၢဟံးဝဲတၢ်ဘံၣ်တၢ်ဘၢ Donald Trump ဘၣ်. ပှၤလၢသံဟီန့ၣ် ကွဲးဝဲဒၣ်လၢပှၤလၢအထီၣ်ဒိကနၣ်ဝဲဒၣ် ကွဲးဝဲဒၣ် attendee မး. ဒီးတဘျီဃီန့ၣ် ကွဲးဒၣ်လၢ attendee တဘျီဃီကွဲးဝဲဒၣ်လၢ spectator. တၢ်လၢ spectator န့ၣ် ပှၤလၢအလဲၤကနၣ်ဒၣ် ပှၤလၢအလဲၤကနၣ်ဝဲဒၣ် Donald Trump တဲဒၣ်န့ၣ်မး spectator ယကိးဝဲဒၣ်, ဒီးကိးဝဲဒၣ်လၢ attendee မး. အဝဲတဲဝဲဒၣ်လၢအတၢ်သံတဂၤမးဒီး ကွဲးဒၣ်လၢပှၤခးတၢ်ကစၢ်ဒုးသံ, ပှၤခးသံအီၤက့ၤ, ဒီးတဲဝဲဒၣ်လၢပှၤလဲၤကနၣ်တၢ်နာ်က့န့ၣ် အဘၣ်ဒိတဂၤ ပနၢ်တချုးမး, အဝဲဒၣ်ကွဲးယဲန့ၣ်မးနီၤ. တၢ်န့ၣ်ကဲထီၣ်သးကါန့ၣ်မးနီၤ အဝဲဒၣ် အဝဲန့ၣ် နာ်က့အီၤဒုန့ၣ် ပမ့ၢ်ကွၢ်အီၤဒုအကွဲးဝဲတကါန့ၣ်မး အဃိလဲၣ် အမဲရကၤအီၤဒုန့ၣ် တၢ်ဃုထၢန့ၣ် ကဘၣ်ကဒီးဝဲဒၣ်လၢ တၢ်ဃုထၢကဘၣ်ကဒီးဝဲလၢလါ November မးနီၤ, လါ November အမဲရကၤန့ၣ် next election မ့ၢ်ကွၢ်ဖဲအအိၣ် တၢ်ဃုထၢဆူညါတဘျီန့ၣ် အမဲရကၤတၢ်ဃုထၢဆူညါတဘျီန့ၣ် next election န့ၣ် အဝဲဒၣ် အဝဲဒၣ်တၢ်ကစီၣ်ဒီးကိၢ်ကိၢ်လၢၤလၢၤယါဒီးဟဲလီၤဒီဒူၣ်လၢၤမး, နလၢပှၤသံခံဂၤန့ၣ်ဒုး ပှၤတတဲဝဲအဂ့ၢ်ကျိၤ နီတစဲးဒံးဘၣ်ခဲဒုး အဝဲတဲဝဲဂ့ၢ်ကျိၤနီတစဲး ပှၤတဲလၢ Donald Trump အဂ့ၢ်ကျိၤလီၤမး next American election 2024 အဝဲန့ၣ်ကဘၣ်လၢ November 7 သီမးနီၤ, အဝဲမ့ၢ်လၢပှဲၤသရၣ် US election 2024 န့ၣ် နမ့ၢ်ကွၢ်ဝဲဖဲဖဲန့ၣ် November 5 သီမး ဝဲ November 5 သီ ဖဲန့ၣ်ကတိၤနီၣ်န့ၢ်သုစဲး အဝဲန့ၣ်သုထံၣ်လီၤ November 5 သီအံၤ, November 5 သီန့ၣ် အဝဲန့ၣ်တၢ်ဃုထၢကဘၣ်ဒီး ခဲခဲန့ၣ် အအိၣ်ဝဲ Donald Trump ဒီး Joe Biden ခံဂၤလီၤ, Joe Biden ဒီးခံဂၤလီၤ. အဃိန့ၣ် November 5 သီန့ၣ် တၢ်ဃုထၢကဘၣ်, နမ့ၢ်သုးလီၤလၢတၢ်ဖီလာ်တစဲးန့ၣ် ကွဲးဝဲဒၣ်ဒိၣ်ထီၣ်စဲးမးလၢ သုထံၣ်ဧါ အဝဲလါ November 5 သီန့ၣ် USA အဝဲတၢ်ဃုထၢကဘၣ်, အဝဲတနံၤအဃိန့ၣ်ဒီး ခဲခဲန့ၣ် Donald Trump ဒီးအဝဲဒၣ် Joe Biden န့ၣ် အဝဲဟးလူၤတဲဝဲဒၣ် ခီမဟးလူၤဃ့ဝဲဒၣ်မဲမးနီၤ, ဟးလူၤဃ့ဝဲမဲဒ်သိးလၢပှၤခ့အီၤမဲလၢ ခဲကီၢ်လၢလါ November မ့ၢ်ထီၣ် 5 သီအဂီၢ်ဒီး အဝဲဒၣ်အဝဲကန့ၢ်ဝဲတၢ်မၤနၢၤအဂီၢ်မး. အဃိန့ၣ် နာ်က့ဒီးလၢတၢ်ကဲထီၣ်သးခဲခဲအီၤဒီး ပှၤခးဝဲဒၣ် Donald Trump, ပှၤခး Donald Trump ဒီး ဘၣ်တပျၢ်ဝဲနၢ်ကု, ဘၣ်တပျၢ်ဝဲနၢ်ကုအီၤဒီး ဘၣ်တပျၢ်နၢ်ကုန့ၣ် လၢတၢ်ကွဲးဝဲန့ၣ် ကွဲးဝဲယလီၤမး. ဝဲ Donald Trump ဒီး Donald Trump ကစၢ်တဲဝဲလီၤမး, Donald Trump ကစၢ်တဲဝဲလၢနမ့ၢ်ကွၢ်လၢန့ၣ် I was shot with a bullet that pierced upper part of my right ear ဒီးလၢအနၢ်ကုလၢအဆွဲတခီန့ၣ်ဝဲဒၣ် Trump wrote in the post on social media. အဝဲလၢအတၢ်ဝဲခးဝဲတလီၢ်ခံန့ၣ်မ့ၢ်ကလီၤ I knew immediately that something was wrong. I heard a whooshing sound, shot, and immediately felt the bullet ripping through my skin မး. အဝဲဒၣ်ပှၤခးဝဲဒၣ်သ့ၣ်ညါဝဲမးဒီး အဝဲန့ၣ် ဒီး အဝဲဒၣ် the shooting began around 6 PM မးနီၤ, လၢ 6 နၣ်ရံၣ်ဟါလီၤခီထီၣ်လံ, ဝဲဖဲ 6 နၣ်ရံၣ်, ဒီးလၢဟါလီၤခီမး according to statement released by Secret Service, the shooter was yet to identify by name. ဒီးမ့မ့ၢ်လၢပှၤခးသံတၢ်တဂၤ ပှၤခး Donald Trump တဂၤဒီး တၢ်တပာ်ဖျါနီတမံၤဒံးဘၣ်, ပိာ်မုၣ်အပိာ်ခွါဒီးတၢ်တတဲဝဲနီတမံၤဒံးဘၣ်, ပှၤခးတၢ်န့ၣ်တဂၤမတၤဒီးပှၤတပာ်ဖျါမံၤဘၣ်. နာ်က့ဒုးကွဲးဝဲဒၣ်လၢ a male gun reportedly opened fire တဲဝဲ Saturday while ကွဲးဒၣ်လၢအပိာ်ခွါမးဝဲဘၣ်ဒီး President and Trump was delivered speech လၢ Pennsylvania one during attack and was shot on stage. အဃိန့ၣ်ဒီး ကွဲးဒုးကွဲးလၢအပိာ်ခွါမး နာ်က့ဒုးဒီး တၢ်လီၤဆဲးအနီၢ်ကီၢ်တအိၣ်ဘၣ်တၢ်ဝဲ, အဝဲကွဲးတၢ်ကစီၣ်တဟးထီၣ်ကအံၤ, ဒီးပှၤလၢပှၤသံတဂၤဟီဒုးဒီး အကွဲးဝဲဒၣ်လၢ spectator တဲဝဲဒၣ် in addition to the gunman နီၤ, ပှၤလၢသံတဂၤန့ၣ်, ပှၤခးဒၣ်ပှၤသံတဂၤန့ၣ်, ပှၤသံတဂၤန့ၣ် ပှၤသံတဂၤဒုး ပှၤခး Donald Trump ဒီးပှၤခးသံအီၤဝံၤ, ဒီးမ့မ့ၢ်လၢပှၤလဲၤကနၣ်တၢ်ပှၤလဲၤတဲအါဒုးအသံတဂၤအံၤ တဲဝဲဒၣ်, two အဝဲ တၢ်ကစီၣ်ဒုး update က့ၤဒၣ်လၢလီၢ်ခံတစဲးအဃိန့ၣ် တဲဝဲဒၣ် two other were critically injured. Serious အခီမီန့ၣ် တဲဝဲ အခီမီန့ၣ် ပှၤလၢအဂၤန့ၣ် ဘၣ်ဒိဝဲဖးနးန့ၣ် ခံဂၤဒံးမး တဲဝဲယါန့ၣ်မးနီၤ. အဃိန့ၣ်ဒီး တၢ်ဂ့ၢ်တခါဒုးဒီး တလီၤတံၢ်ဘၣ်မးနီၤ. အခီမီန့ၣ် လၢကၢ်သိးလၢယတဲမုၢ်ကီၢ်လီၤ လၢပှၤတနီၤတဲဝဲဒၣ်လၢပှၤလၢအအိၣ်ခိးန့ၢ်ဝဲတၢ်ဘံၣ်တၢ်ဘၢ Donald Trump တၢ်ဘူၣ်တၢ်ဘါလၢ တၢ်ဘံၣ်တၢ်ဘၢလၢ bodyguard န့ၣ် အသံတဂၤယၤန့ၣ် နာ်က့ဒီး အတကွဲးဝဲနီၣ်ထံၣ်ဘၣ် လၢ YouTube ပူၤန့ၣ် ပှၤတဲအိၣ်မး. ဘၣ်ဆၣ်သနာ်က့လၢတၢ်ကွဲးဖီခိၣ်ဒီး အကွဲးဝဲဒၣ်လၢပှၤလဲၤကနၣ်တၢ်လီၤမး ပှၤလဲၤကနၣ်တၢ်ပှၤကွၢ်တၢ်န့ၣ် အသံတဂၤ ဒီးအဘၣ်ဒိဝဲဒၣ် ခံဂၤနးတချုးယၤန့ၣ်မး တၢ်ဘၣ်ဒီး အဝဲလၢခံဒီး ပကသ့ၣ်ညါလီၤတံၢ်က့ၤမးတဂၤဒီး အဝဲဒၣ် ယဆိကမိၣ်န့ၣ် ခဲကဲအီၤဒီး ကိၢ်ကိၢ်လၢၤလၢၤယၤဒီး အဲၣ်ဒိး တဘျီတခီၣ်န့ၣ် ပှၤတအဲၣ်ဒိးပာ်ဖျါတၢ်ဂ့ၢ်တၢ်ကျိၤဘၣ် အိၣ်က့ၤအဃိန့ၣ်ဒီး ပကဘၣ်ခိးကွၢ်က့ၤလၢ တၢ်ကစီၣ်ကဲထီၣ်က့ၤလၢလီၢ်ခံမး. အဝဲဒၣ် မ့မ့ၢ် Donald Trump ဒီး အနၢ်ကုဒုးဘၣ်တစဲးဖိလီၤဒီး တၢ်ဂ့ၢ်ကီတအိၣ်ဘၣ်ဝဲနီတမံၤဘၣ်. တဲဝဲဒၣ် I am fine လီၤ တဲဝဲဒၣ် fine လီၤ လၢကွဲးလီၤဝဲဒၣ်လဲၣ် ခီမီန့ၣ် ဘၣ်တၢ်နီတမံၤဘၣ်. Donald Trump တဘၣ်တၢ်နီတမံၤဘၣ်. အဝဲန့ၣ်ကွဲးလီၤဝဲဖဲဒီးပထံၣ် ဒီးလဲၤကွၢ်လီၤဆူညါလၢကွဲးဝဲဒီးမးနီၤ. အဝဲန့ၣ်ကွဲးဝဲဒုး တၢ်ကစီၣ်ဒုး update သး တကၠိၢ်ဖိဒံးလီၤအဃိန့ၣ်ဒီး တနံၤညါဒုး လါယူၤလံထီၣ် 13 သီ အဝဲတၢ်ကစီၣ်အီၤဒုး ပှၤကွဲးတၢ်ကစီၣ်တဂၤအီၤဒုးန့ၣ်လၢ အမံၤဝဲဒၣ်လၢမနုၤလဲၣ် အဝဲတၢ်ကစီၣ်န့ၣ် လၢပှၤကွဲးလီၤလၢ update ဝဲဒၣ်လၢ Saturday July 13 သီ 2024 လၢ 8 နၣ်ရံၣ်မး ပှၤကွဲးတၢ်ကစီၣ်တဂၤမံၤလၢ David Knowles မးနီၤ David Knowles မးနီၤ. အဝဲန့ၣ် အဝဲတၢ်ကစီၣ်ဝဲန့ၣ် ဟဲဝဲဒၣ်လၢ တၢ်ကစီၣ်မ့ၢ်ဟဲကကါခီန့ၣ် အါတက့ၢ်လၢ Yahoo န့ၣ် တဟးဟံးန့ၢ်ပှၤတၢ်ဘၣ် အါတက့ၢ်အကွဲးဒၣ်ဒီးကစၢ် editor အိၣ်က့မး အကစၢ်ကွဲးဒၣ်အဃိန့ၣ် တၢ်ကစီၣ်ဝဲဟဲဝဲလၢ Yahoo News လီၤမး. Yahoo News နာ်က့အမ့ၢ်တီလီၤမး တၢ်ကစီၣ်ခါန့ၣ် အမ့ၢ်တီစံးန့ၣ်ဒုး ပှၤခး Donald Trump န့ၣ် အမ့ၢ်တီလီၤမး နာ်က့လၢပှၤသံဘၣ်အီၤဒုးန့ၣ် လၢပကသ့ၣ်ညါလီၤတံၢ်က့ၤလၢခံလီၤ. အဝဲန့ၣ် အဝဲပှၤလၢခံဒီးကဟဲဖျါထီၣ်က့ၤမး ပှၤကတဲပၠးက့ၤဒီးအမံၤအသး ဒီးကဲမတဂၤမတဂၤလဲၣ်ဒုး အဟဲလီၤဖျါထီၣ်က့ၤလီၤတံၢ်က့ၤလၢခံမး. ခဲခဲအံၤဒုး ပှၤတပာ်ဖျါဝဲဒံးဘၣ် တၢ်ဒူၣ်န့ၣ်ဒုး ပှၤပာ်ဖျါဝဲဒၣ်တခါလၢ ပှၤခး Donald Trump အခါဒုးလီၤတံၢ်လီၤဝဲ ဒီး Donald Trump န့ၣ် အနၢ်ကုဘၣ်တပျၢ်တစဲးဖိ ဘၣ်ဝဲဒီးကျိန့ၣ်တစဲးဖိတလီၤတံၢ်မး. အဝဲန့ၣ်အီၤဒုးန့ၣ် ပကဘၣ်ခိးကွၢ်လၢခါဆူညါဒီးပတီၢ်ဒီး ယဆိကမိၣ်လၢခံဒီး Donald Trump မ့ၢ်တဲအါဒီး ပှၤကဘၣ်မၤန့ၢ်အီၤဒီး အဝဲဒၣ်မၢ်မဲာ်ထံကလၤလၢအအိၣ်ဝဲဒၣ်ဒီးလၢအဒီသဒၢဝဲဒၣ် bulletproof တခါန့ၣ်မးနီၤ. လၢပှၤခးနာ်က့န့ၣ် တနုာ်တသဲၣ်ဖးဘၣ်ခါန့ၣ် ယဆိကမိၣ်ဒီး အမ့ၢ်တဲလၢခံဒီး ပှၤကဘၣ်ဆီလီၤန့ၢ်က့ၤဒီးတၢ်ခါန့ၣ်လီၤ. အခီမီလဲၣ်ဒီး အမ့ၢ်ဝဲမ့ၢ်တဆီလီၤဘၣ်ဒီး ကကီလၢအဂီၢ် မ့တမ့ၢ်ဒီး အဝဲမ့ၢ်တဲလၢခံဒီး အဝဲကဘၣ်မၤဝဲဒၣ်လၢ တၢ်ကိးပူၤလဲၣ်လဲၣ်လီၤမး တၢ်ချၢဒုးတကညီလၢအဂီၢ်ဒိၣ်ဒိၣ်လၢၤဘၣ်. အဝဲန့ၣ် မ့ၢ်ကွၢ်လၢတၢ်အိၣ်သးဖီခိၣ်ခဲအံၤမးနီၤ. အဝဲန့ၣ် အဝဲန့ၣ်မ့ၢ်ဒၣ်တၢ်ကစီၣ်လၢ update လီၢ်ခံကတၢၢ်မး တဲဝဲဒၣ်လၢပှၤခး Donald Trump ဒီး တဘၣ်ဝဲဒၣ် ဘၣ်ဝဲနၢ်ကုတစဲးဖိ ဒီးတဲဝဲဒၣ်လၢပှၤလဲၤကဒိကနၣ်တၢ် ပှၤလဲၤကွၢ်တၢ်န့ၣ် အသံဝဲတဂၤ ဒီးအဘၣ်ဒိခံဂၤ ဒီးမ့မ့ၢ်လၢပှၤခးတၢ်ဖိဒီး တဲဝဲဒၣ်လၢပှၤခးသံဝဲတဘျီဃီလီၤ. ခဲန့ၣ်မး အဝဲန့ၣ်တဲဝဲဒ်မးလၢတၢ်ကစီၣ်ပူၤယါမးနီၤ. အကွဲးဒၣ်လၢ spectator နီၤမး ကွဲးဒၣ်လၢတကွဲးဒၣ်လၢ bodyguard ဘၣ်. အဝဲမ့ၢ်တဲလၢ YouTube အီၤဒုး ပှၤတနီၤတဲဝဲဒၣ်လၢ YouTube အီၤဒုးတနီၤတဲလၢ bodyguard န့ၣ် ခီမီ bodyguard န့ၣ် တမ့ၢ် bodyguard လၢအအိၣ်ဖဲတၢ် အဝဲဖဲတၢ် state ဖီခိၣ်ဘၣ်လၢတၢ်ဖီလာ် တၢ်ဘၣ်လၢကီၢ်ဆၢခံဒုးဝဲဒၣ် နာ်က့အီၤဒုးဖဲဖဲအီၤဒုး ကွဲးဒၣ်လၢ spectator မးနီၤ. မ့မ့ၢ်ဝဲန့ၣ် ဟ့ၣ်ဒီး ဟ့ၣ်ခီဟ့ၣ်နီၤက့ၤ ဟ့ၣ်ဒီး အဝဲဒၣ်ပၠးက့ၤသုဒီး အဝဲအဂ့ၢ်ကျိၤယါမး ခဲကီးဒီး အဝဲဒၣ်အိၣ်ဒၣ်ဟ့ၣ်ခီဟ့ၣ်နီၤလီၤ. တၢ်လီၤတိၢ်လီၤဆီဒုး ကဘၣ်ခိးကွၢ်လၢခါဆူညါတတီၢ်ဒီး မ့ၢ်ကလီၤတိၢ်လီၤဆီထဲလဲၣ်အီၤဒုး ပတဲတဘၣ်အီၤမးနီၤ. အဝဲန့ၣ်မ့ၢ်ဒၣ်ပှဲၤလီၤ ပှၤဒိတၢ်တၢ်ဖိ ပှၤဒိကနၣ်တၢ်ဖိသ့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤ. ကီၢ်အမဲရကၤဒုး ကိးလိာ်ထီၣ်ရူၤရူၤက့လီၤ. အဃိန့ၣ် ကနၣ်ဝဲလၢခါဆူညါတၢ်ကမၤသးယဲလဲၣ်ဒုး ပတဲတဘၣ်ဒံးဘၣ်မးနီၤ.